Hello, ဂီၤနံၤဟါလၢအဂ့ၤကိးဂၤဒဲးနီၤ, ပဝဲခံဂၤန့ၣ် ပကလဲၤဖဲလဲၣ်. လဲၤဃုဟီၣ်ၡးတၢ် တၢ်ဖိမဲာ်တၢ် ခံခါလၢာ်လီၤ. ခံခါန့ၣ်တခါဃီ. ကလဲၤပူၤတဲပဂၤလၢနီၢ်ကၠၢ်တၢ် အံၤနီၤ, အနမ့ၢ်ညါကီလၢဟီၣ်ၡးတၢ်နီၤ တၢ်ဖိမဲာ်တနံၤ ကတဲာ်ပၠးဘူးတုၤ, မ့ၢ်ကီတၢ်ကိးဘၣ်ပတုာ်တနံၤ ပတဒိၣ်တၢ်ဂီၤမး ပဟဲတၢ်တုၤအခီၣ်ထံးနီၤ ပဃီန့ၣ်နီၤ ဘူးတုၤလံနီၤ, အန့ၣ်လၢညါန့ၣ် တၢ်သွၣ်ခိၣ်မး ပှၤကညီတၢ်သွၣ်ခိၣ်, နကွၢ်ဒီခိၣ်လီၤ, ပျၢ်န့ၣ်သု ပျၢ်န့ၣ်သု, အထဲယတၢ်တၢ်မံဒီး ပှၤတအီၣ်ဒီး ယဆိကမိၣ်သးပှၤတအီၣ်ဘၣ်အဃိသတးန့ၣ် ပဝဲခံဂၤပကအီၣ်မး, အိၣ်ဒ်လၢန့ၣ်တခိၣ်ဒံးကွၢ်, ယဘီလံနခါမံနီၤ, အမံဂီၢ်ယံလံနခါမံတၢ်ထူၣ်လီၤ, ပှၤကွၢ်လံ ပဟဲစိာ်ဒီးတၢ်ဒၢနီၤ, ပဟဲစိာ်ဒီးတၢ်ဒၢ, ကွၢ်လံ ယအိၣ်ဒ်လံခါအံၤ, ယခိၣ်တၢ်မံအီၤ တၢ်ကျါတအီၣ်ဝဲဘၣ် ဘၣ်ဒီးတအီၣ်ဝဲဘၣ်, ဘၣ်ပကထၢနုာ်နီၤ ပကထၢနုာ် ပမ့ၢ်ဘၣ်က့ၤစိာ် ပကက့ၤစိာ်အံၤ ယဘ့ ယဘ့အတၢ်မ့ၢ်ဘူးယသးဝဲဟဲဘ့က့ၤနီၤ, အကဲသုကွၢ်န့ၣ်သး အန့ၣ်သးဖိမဲာ်သးမံၤ တၢ်န့ၣ်ဂၤသးလၢ သးဖိမဲာ်သးမံၤဟီၣ်ၡးသးလဲၤကွၢ်ဘီ, ကွၢ်ဒီးတဲဘၣ်ပျးဝဲဝဲန့ၣ် အဖျါလၢ Facebook လီၤဂာ်လၢစပံးသး, ဖျါဒိၣ် အဖျါဒိၣ်, ဝဲပှၤန့ၣ်မ့ၢ်ဘၣ်ဃးတၢ်အီၣ်တၢ်အီန့ၣ် နအီၣ်ဆံးမးဆံးလီၤ, ကွၢ်လံအခါအဂ့ၤတကဲး, ဒီးဖျါလီၤဂာ်လၢစပံးသး, ကွၢ်လံ, ဖျါဂ့ၤမးလံ, အမံမ့ၢ်ဘီန့ၣ်လီၤဂာ်, အအိၣ်ဒၣ်ထံတၢ်ကျါမးတအိၣ်ဝဲဒၣ် ပှၤကတသ့ၣ်ညါအီၣ်တၢ်ဘၣ်အံၤ, အအိၣ်အါတလၢဝဲဒၣ်, အအိၣ်အါတလၢပှၤတဘၣ်ဝဲပှၤကန့ၣ် ပတအီၣ်ဘူးဘၣ်န့ၣ် အိၣ်လၢန့ၣ်တဖၣ်န့ၣ်, ဆိကမိၣ် လၢအံၤဆိကမိၣ်, လၢန့ၣ်တခိၣ်မံမံန့ၣ်, ယမ့ၢ်စံးဝဲခွါစၢ်န့ၣ်ခိၣ်မံဒီခိၣ်လီၤ, က့ၤတလဲၤဘၣ်, က့ၤတလဲၤဘၣ်, တၢ်ခဲတၢ်အံၤသုတလဲၤန့ၣ်လီၤတမံၤ, အခါတမံၤမးတၢ်သးခိၣ်လဲၣ်, တၢ်သးခိၣ်တမံၤမးန့ၣ် မ့ၢ်တဲန့ၣ်တၢ်ခဲ, န့ၣ်ဂၤတမံၤဘၣ်, အန့ၣ်အတၢ်မံဘီဒီဒူၣ်ညါဖဲန့ၣ်ထူ, တၢ်ထုးယၤတၢ်အဟဲဂီၤထီၣ်လီၤ, အန့ၣ်အအိၣ်လၢကျဲကပၤလီၤနီၤ, အမ့ၢ်အအိၣ်လၢကျဲကပၤလီၤ ပှၤအီၣ်တဘဲဘၣ် ယဆိကမိၣ်ပှၤအီၣ်မ့ၢ်ဘဲန့ၣ်ကဘၣ် ကျဲအိၣ်ဝံၤမး, ယကက့ၤစိာ်ထံလၢတီမး ပှၤအီၣ်မ့ၢ်တလဲၤ တၢ်ခါန့ၣ် အသးတၢ်ကမံဒၣ်နာ်က့ နဘၣ်အီၣ်ဒီးယတၢ်မူတၢ်နီၤ, အအံၤနမ့ၢ်ဖူထံအသးဝဲဒီး နတအီၣ်ပသ့သးမူတၢ်န့ၣ် ဘဲသ့, တၢ်မၤဒီချုးန့ၣ်, အံၤန့ၣ်ဘီခဲန့ၣ်စံး ပကက့ၤဖူလီၤထဲအသး, နဘၣ်လၢနဆါခီ နအီၣ်လၢမုၢ်နၤခီန့ၣ် ဒွးတကဲး, နအီၣ်လၢမုၢ်နၤခီ နဘၣ်စံးလီၤခဲခဲန့ၣ် ယဟ့ပျဲမး, အဆံးတဆံးဧါ, စုဒံခါဘၣ်ကူဒီးနီၣ်ဝဲကိၢ်ဟ့ပျဲ, ကဘ့လီၤ အံၤန့ၣ်ကညီ, ဘ့လၢအမံတၢ်ဟဲမံလီၤမး, လၢအမံတၢ်ဟဲမံလီၤ ဒီးနခါမံ, အခါန့ၣ်အမံတဝးထံသိတဝးမး, အလါလါန့ၣ်, အလါလါခါတဝးဒီးထံသိတဝး, အဂီၢ်ဂီၢ် အအိၣ်လၢကျဲကပၤလီၤအံၤ, ဒီးတၢ်ကဲသးခဲဘျီတၢ်အီၣ်အိၣ်အါနီၤ, မ့ၢ်မး ပဖိသၣ်ဂၤတၢ်အီၣ်အိၣ်ကၢဒီး တခါအံၤ တထံၣ်ဘၣ်ထူၣ်, ပှၤက့ၤကၠီၣ်န့ၢ်ပှၤလၢကျဲ, တထံၣ်ဒီးခဲလၢာ် ထံၣ်ဘူးဒီးခဲလၢာ်, အက့ၤပအီၣ်ဘၣ်ဂီၤလၢလဲၣ် ပညီမ့ၢ်က့ၤဘ့ဒီးဝဲ ဆိကမိၣ်သးပညီလဲၤဘ့အီၤလၢ ပှၤပူၤ ပှၤမ့ၢ်လဲၤမၤသံးန့ၣ်, ပှၤမ့ၢ်လဲၤမၤသံးမဒ့န့ၣ်, ပှၤက့ၤကၠီၣ်, ကဲသးခဲခါဘီန့ၣ်လၢအတၢ်အီၣ်အိၣ်အါမညီမးတအီၣ်လၢၤနီၤ, လၢညါန့ၣ်အလၣ်န့ၣ် ပှၤဒိဘျဲအီၣ်, ပှၤဖီအီၣ်အလၣ် ဒီးယပံၤတၢ်ဂၤ, မ့ၢ်ယပံၤဘၣ်တၢ်ဒ်န့ၣ် ယစံးခီတခီ, ဘၣ်လံယဲနီၤတလၢာ်လၢၤဘၣ်, တလၢာ်အီၤဘၣ်, တၢ်န့ၣ်ဒ်လီၤပှဲၤလီၤ, အဒ်နအါဂၤမ့ၢ်မးတအီၣ်ဘၣ်လီၤကီၢ်ပၠးန့ၣ် ခိၣ်မံဒီခိၣ်လီၤ, ဒီးလဲၤဒ့ဆိလၢနခိၣ်မး နလဲၤဒ့ဧါ, ဘၣ်ဒ့လၢမံခိၣ်, လဲၤဒ့ဘူးဧါ, လဲၤဒ့ဘူး အခီၣ်ထံး, တၢ်ခဲတၢ်အံၤဒီး ကဟးတဘူး, ကဟးတမံၤဃိဒီး တၢ်ခဲ လံလီၤလီၤ, တၢ်ပျီဒီးတၢ်ပျီတလၢ တၢ်ခဲဒီးတၢ်ခဲ, ခီဒ်နီၤ ကွၢ်စၢ်လံထီ, အအိၣ်ညါသၢခိၣ်ညါခိၣ်မံတဲ, အမ့ၢ်ယဲန့ၣ်ယပံၤဒီးမဲာ်တညါ ယပံၤလၢ ယခိၣ်မံနီၤ, အမံဘၣ်နဖီၣ်မးတကျၢၤဝဲဆၢလၢ, နဖီၣ်ဘၣ်တၢ်ကလီၤဆူၣ်ဝဲဒီး အဃိသတး အမ့ၢ်အဘ့ၣ်အီၤ အဟဲလီၤကမူၤဒီးန့ၣ် အမံသး, တၢ်ခါခီန့ၣ် ဖီဘျုး နမ့ၢ်အီၣ်ကိာ်ပူၤဒ်လဲၣ်, အမံမံဘီန့ၣ် နအီၣ်နကိာ်ပူၤဟဲဒီးအလုၢ်တမ့ၢ်ဧါ. ဒီးကွၢ်လၢနဘ့ၣ်သ့ၣ်န့ၣ်, လံပှၤယဲဒိၣ်နၤတရှဲဖျါရှဲအါဘၣ်. ယဟဲတုၤလံ, ယကျဲအိၣ်ဒီး ဆူမဲာ်ညါကျဲတအိၣ်ဘၣ်. ယဲန့ၣ် တၢ်မ့ၢ်ခဲန့ၣ် ပျံၤတၢ်မနုၤတညါအံၤ ဘၣ်ယဲယဟးကယီၤပှၤအံၤ, ပှၤကညီကျါန့ၣ် အဝဲန့ၣ်တၢ်ဟးလီၤဝဲန့ၣ်, မုၢ်ဆူၣ်မုၢ်ဆါ, အခါန့ၣ်, အမံ, အမံ, ဘၣ်န့ၣ်ဘၣ်ဖူလီၤဒုးလီၤနီၤ. မ့ၢ်ကီးခါညါ, ဟဲလီၤထံ, အမ့ၢ်အီၣ်ဘၣ်နပျံၤတူၢ်နီၤဒၣ်ဝဲ, အဒ်သိးကမံၤတၢ်နီၤ, မံၤဒီဒူၣ်လံ, မံၤဒီဒူၣ်လံ ခဲမုၢ်ဆ့ၣ်က့ၤန့ၣ် မ့ၢ်ကွၢ်လီၤမ့ၢ်လၢကးတိဖိတဖုန့ၣ် နအီၣ်တလၢဘၣ်. ဒီးမ့ၢ်ပှၤပှၤအံၤ အသးမူသးကလၢာ်တကၠိဘၣ်. ဒီးအဝဲန့ၣ်ဘၣ်ကိၢ်ဘၣ်ဂီၤသ့ၣ် မ့ၢ်ဘၣ်ကိၢ်ဘၣ်ဂီၤ, လၢယတဲနၤဟီ အအံၤတၢ်ပှၤပှၤအံၤ သးမူသးဘၣ်လၢာ်တကၠိဘၣ် တမံၤကဘၣ်ယိၣ်ဘၣ်. ဒ်လဲၣ်လီၤတၢ် မၤအီၣ်ဟဲဟဲခိၣ်နီၤ, မူသးန့ၣ်မ့ၢ်တဟဲဘၣ်ဟါ. နကိးဝဲဟဲဟဲဖိဂၤန့ၣ် မူသးန့ၣ်, ဟဲတၢ်တဟဲဘၣ် ဟဲတၢ်န့ၣ် တၢ်ကလုာ်အါလီၤ. ဒီးအိၣ်ဒီးဒွဲၣ်မူသးအိၣ်ဒံးလၢအန့ၣ်န့ၣ် ပတိၢ်ဃာ်န့ၣ်ခါ, အန့ၣ်နတူၢ်မ့ၢ်နဟံၣ်အဘျုးပာ်လၢတဲမ့ၢ်တီဘၣ်, အဘျုးပာ်လီၤန့ၣ် ပတိၢ်ဃာ်ဘၣ်န့ၣ်, ပှၤဟံးအီၤလၢပှၤကညီတိၢ်လီၤန့ၣ်, တမ့ၢ်ပယီၤတိၢ်ဘၣ်န့ၣ် တမ့ၢ်ဟဲလၢဝ့ၢ်ပူၤတိၢ်ဘၣ်န့ၣ် ညါဖီဂံၢ်တိၢ်လီၤ. ပကစၢ်သးလဲၤဟံးအီၤက့ၤလၢအဒီဖျၢၣ်အီၤ ကစၢ်သးတိၢ်က့ၤမ့ၢ်အါက့ၤဟဲတစဲးသ့ၣ်ညါဘၣ်. တသ့ၣ်ညါဘၣ်နီၤ ယလဲၤဟံးမးကခါဘၣ်. မ့ၢ်ဟဲနအီၣ်ခီၣ်တစဲး တၢ်ဃးလံသးဘၣ်, အန့ၣ်, ယသ့ဝံၤသ့ဝံၤအီၤဝံၤဘၣ်န့ၣ်, ယက့ၤတိၢ်က့ၤန့ၣ် မ်ကဲညီကူၣ်ဘုဂၤန့ၣ်ဒိၣ်နဖိဖျၢၣ်ဖျၢၣ်, ဒိၣ်လၢခဲမဂၤလီၤ, ဒိၣ်လၢဖိလၢန, လၢယထါတဂၤန့ၣ်ဒိၣ်လၢနဖိဖျၢၣ်ဖျၢၣ်, ခဲမဂၤန့ၣ် ဒိၣ်န့ၣ်လၢခဲမဂၤ, မ်ကဲခါန့ၣ်, ခဲမဂၤခဲလၢာ်န့ၣ်, အတိၢ်လၢဖိ ဒီးဘၣ်လံ မ့ၢ်ကဃ့လီၤလီၤ, နမၤလဲၤဒံးတၢ် နမၤဟဲက့ၤဒံး နဆိကမိၣ်တၢ်ဘူၣ်ဘူၣ်နၤ, နကွၢ်လၢအကးလီၤသုညီတၢ်ဒ့, မ့ၢ်တၢ်မညီတီၢ်မနီၤဝဲလၢ, ယကဲသးဘၣ်ယိၣ်, ယဟးယံၤဘၣ်တၢ်, တၢ်ဘျုး မ့မ့ၢ်မညီတၢ်ဒီးမညီကီးန့ၣ်, တမ့ၢ်မညီတၢ်ဘၣ်, ကမ့ၢ်လီၤလီၤ, မ့ၢ်ကွၢ်လၢအအိၣ်အါလၢနခါန့ၣ် ဒ်မ့ၢ်တခု ဒ်န့ၣ်တလဲၤလဲၤဘၣ်, ပန့ၣ်ဒ်အမ့ၢ်အဂီၢ်နီၤ ပဘ့ၣ်အလၢညါပှဲၤညါတထံၣ်, အန့ၣ်တဂၤန့ၣ် အနီၣ်က့ၤမးနီၣ်က့ၤလီၤယၤ, ဒီးယၤယမ့ၢ်တကဲတၢ်ဆံးန့ၣ်, တကဲ, အဃိသတးန့ၣ် ကဲလၢတၢ်ဆံး, ဝံၤလံဧါ, နတဲဒ်တၢ်မနုၤလဲၣ် တဲတဘျီ, တၢ်ဟးအီၤဒံးဧါ, ပမ့ၢ်က့ၤသိးဘၣ်မး ပကပျးန့ၢ်က့ၤသ့နီၤ, ပကသိးလၢအံသးမူသးဟဲဟဲဖိန့ၣ်မး ပကပျးကဒါန့ၢ်က့ၤသ့, အဆံး ဝဲလဲၣ်န့ၣ် အဲၣ်ဒိးထံၣ်ဘၣ်တၢ်အဲၣ်သးဘိန့ၣ်, တမ့ၢ်ဘၣ်, တမ့ၢ်ဘၣ်, ဟီၣ်ဆှၢသး ဟီၣ်ဆှၢသးန့ၣ် ပယီၤကိးလၢတၢ်မနုၤ, နတသ့ၣ်ညါ, ယၤလၢတသ့ၣ်ညါဘၣ် ပှၤကိးလီၤဝဲကိးလၢတၢ်မနုၤ, သ့ၣ်ညါနီတဂၤဘၣ် ယဟီၣ်ဆှၢသးနီၤ, ယလဲၤဘ့ၣ်အီၤလၢတခီဝဲ ဖဲက့ၤအီၤလၢတီ တီအူ, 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 အံၤပအိၣ်ဒီးလီၤခံဂၤဒီးလီၤအခီန့ၣ်, ကဲသးပကးတိဖိကျါဟါမၢ်လၢကၠီ, ယနမဲာ်ဘျ့ဘျ့တၢ်, ဘၣ်ပပာ်လီၤလၢလီၤမးတဘၣ်နီၤ, အံၤအီၤ စံးတသ့ဧါ, စံးတသ့ဘၣ်. မ့ၢ်, နတီၢ်ဘၣ်မူနၤ, တၢ်မုၢ်ထံၣ်ဖိဘၣ်သးတၢ်ပိာ်ပိာ်, တၢ်ပိာ်ပိာ်ဒီးခရံာ်မူသီန့ၣ်, ဖဲန့ၣ်, ဘၣ်အသးန့ၣ်နီၢ်ဘၣ်နီၢ်န့ၣ်, ဒ်လဲၣ် ဘဲ, ဘဲမး, လၢသူမၤတၢ်ဝဲမးလၢဘဲ ဝဲပှၤ ကဒါအမဲာ်သးတပျၢ်ဒံး ဝဲပှၤဒ်တုၤတနံၤလၢၤဝဲ အတဆံ အတဟဲ မူသးနထၢနုာ်စဲဒၣ်နီၤ ထၢနုာ်ဒီးအနံၤကဲသးပနံာ်ဘၣ်ပဲဘူးခါကိၣ်ပၢ်မ့ၢ်ဆလီ ကွၢ်လၢဘ့ၣ် ဘဲ ပတဲဘဲဒၣ်တတဲဆံးနီၤ လၢပတဲဘဲ အဟဲလီၤ ကဲသးတံၢ်တီၢ်ပူၤဘၣ် အဃိသတးန့ၣ် ဟဲက့ၤစိာ်ဒီးတံၢ်ဘၣ်အီၤဒ်န့ၣ် မိၢ်လံၤဘှံး မိၢ်လံၤဘှံး တံၢ်တၢ်အီၣ်ဃိအမဲာ်ကၠီၤတဲ နအကၠီၤ အကၠီၤဟါနီၤလၢကဲလီၤ ကဲန အဃိဟါဘၣ်နက့ၤ နက့ၤဃၣ်အီၤဒီးသိန့ၣ် အန့ၣ်ခါန့ၣ်နအီၣ်လၢအါဒံး အကၠီၤဟါနီၤလၢဒၣ်တဘ့ၣ်လီၤ ဘၣ်အံၤအီၤ တဘ့ၣ် မၤဃိ တၢ်ဃိဝဲလၢ ကစၢ်ဒၣ်နမိၢ်ဒံးနီၤ တဲဘၣ်ဒု ပကတိၤသုးခ့သးဝဲတခီ ကွၢ်က့ၤတဲ မ့ၢ်ယန့ၢ်ဘၣ်လၢအဘျုး ယမ့ၢ်န့ၢ်ဘၣ်နီၤ လၢ just ဝဲတၢ်လီၢ်တၢ်ဝဲယဲၢ် ဘၣ်ဆၣ် န့ၢ်ဘၣ်လၢအဘျုး Excuse me. ကယီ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  ယမ့ၢ်အီၤဒီးတံၢ်ညါဘဲမး ဘၣ်က့ၤဒ်န့ၣ် ဘၣ်တြဲၤမဆဲးဖုန့ၣ် ယမ့ၢ်အီၤဒီးမ့ၢ်မ့ၢ်လီၤဒိၣ်တၢ်ဝဲလီၤ ဘၣ်တၢ်စံးဘၣ် လၢညါခါယမ့ၢ်ဟးန့ၣ် ယတဒိၣ်တၢ်ဝဲန့ၣ် ယဒိၣ်တၢ်ဝဲ ယတတီၤလီၤဘၣ် ယတတီၤလီၤဘၣ်ဘၣ် ဖိမ့ၢ်ပှဲၤဝဲတၢ်ဝဲခါအိၣ်ဟါမၢ်တဘျီဘျီ ဟါမၢ် ခဲအံၤကဒီးယတီၤဂၤလၢ YouTube ဝဲဒီး ပမ့ၢ်သးပှၢ်ပက့ၤကွၢ်က့ၤတဘျီဘျီ တၢ်ပိာ်လၢယဟဲသီခါနီၤလၢ ထဲထဲဖိလီၤ လၢဖီထူအအိၣ်ထဲထဲ တၢ်ပိာ်ထဲထဲဖိ တၢ်ဖီထူအဒိၣ်လၢစဲး ခဲဝဲဖိသၣ်ခွါ နတၢ်ဂီၤန့ၣ်ထံၣ်ဒံး တၢ်ဂီၤအိၣ်လၢယအိၣ်ဒံး မၤ video တဘၣ်မး အိၣ်လၢတၢ်ဂီၤတံၢ် လၢ ချောင်းမြင့်စုံ ချောင်းစုံ ချောင်းစုံ တၢ်မၤချောင်းစုံ အဆၢတဘျဲလီၤကျိၤကဲ ဆ့ၣ်နီၤတကုတကုတကု တၢ်ပိာ်အဆဲးဖိခံဘျဲၣ်န့ၣ် ပှၤလၢအမူငါရှဲကါမ့ၢ်ကဲန့ၣ် မ့ၢ်လဲၤစိာ်မိၢ်လံၤဘှံးတဂၤတဘ့ၣ်တဂၤတဘ့ၣ် အဝဲခိၣ် ကဲလဲၣ် ပှၤတၢ်ဃါပှၤ ဒီးအနၢ်ဘၣ်နၢ်ဒိၣ်ဘၣ် တကွၢ်စၢ်လၢတလိၣ်ဘၣ်န့ၣ် ဟဲက့ၤစိာ်ဘၣ်ဘၣ်အီၤ တၢ်ဘျၢဖိနီၤ တၢ်ဖိနီၤဒီး အမံၤတဲလၢပထူပီၣ်လၢခဲမုၢ်ဆ့ၣ်န့ၣ် ခဲတဲခဲအံၤဒဲး ခဲဝဲဖဲက့ၤဝဲတၢ်အိၣ်ခံအပီၣ်မးတဘဲ ဝဲဘၣ်ကီလၢသံ ဟဲက့ၤတုၤဃုာ်ပသီကျူကျူလၢ ခံဂၤလၢ အီၣ်ဘျါသ့ၣ်ကိးပူၤလၢဒုးယိာ်နီၤ ဒုးယိာ် ဟံးလၢစိန့ၣ် ဝဲန့ၣ် အီၣ်ဒီးတၢ်စံးဒီးဒုးယိာ်ဝဲ တၢ်လၢကကိၢ်ဝဲန့ၣ် ဘၣ်ထီၣ် အယၤဘဲမး ဒုးယိာ်ဝဲ ဟံးလီၤစိဖဲန့ၣ်တဘ့ၣ် ဟံးလီၤဆွံဖဲန့ၣ်တဘ့ၣ် ဆွံ ဆွံ ဆွံမ့ၢ်ကွံလဲၣ် တကီၢ်ဆွံ ဝဲန့ၣ်ကဲသးအကိာ်ပူၤဟဲမး ဘၣ်ယကဒုးအီၣ်ဘျါက့ၤပှၤဖိသၣ်လၢဒုးယိာ်နီၤ အဝဲဘဲပ့ တူရံသး တူရံသးခွဲး မ့ၢ် အကဲသးယဲယအီၣ်လၢညါမး ယအီၣ်လၢညါ အတဲအီၤ တၢ်အီၣ်လၢတၢ်ဘၣ်ဘဲပျၢ် တၢ်အီၣ်လၢစ့ နီၤ ဒီးဘၣ်ဒုးယိာ်ဖးအံၤ တဲတၢ်သ့ မူခိၣ်နံၣ်ခီန့ၣ် မူခိၣ်နံၣ်ဘၣ်ထီၣ်တၢ်မၤလိဘၣ် တၢ်လၢအီၣ်မူအကိၢ်ကပၤန့ၣ် မၤလိဒီးနီၤ ကွဲးတယိာ်စဲး ကွဲးတယိာ်စဲး အဘဲ ယကလဲၤအီၣ်ပျဲသ့လၢဝ့ၢ်ပူၤတစဲး သုဒီးပီၣ်စဲးဖဲ ခံမုၢ်ပူၤန့ၣ် လဲၤ ဘဲပသ့ၣ် တၢ်ဆဲးကီးန့ၣ်လၢညါအိၣ်လၢကျဲပှၤန့ၣ် တပှဲၤမးတမဲယဲၢ်ဘိၣ်လီၤ ကဲသၢမဲယဲၢ်ဘိၣ်န့ၣ် ကဲဝဲတၢ်ဘဲမး တၢ်ဘဲမးဘဲ ဘှါထဲန့ၣ်ပသ့ၣ်တၢ်ညၣ်နာ်က့ ဖးအါ အဝဲစၢ်နၤဘဲမး အဘဲဝဲ ပှၤညီအိၣ်ပသ့လီၤ. ယလဲၤအီၣ်ပျးဝဲယသကိးမုၣ်တဂၤမုၣ်တဂၤန့ၣ်ဒီး အဝဲဒီး နတၢ်ဂၤဘဲညါ ကီၢ်ပယီၤဒီဘ့ၣ်ကသ့ၣ်ဘဲနုာ်စၢ်လီၤ မ့မ့ၢ်တၢ် မ့မ့ၢ်ထံ So spicy. အတၢ်လၢခဲအံၤလီၤ ပလဲၤသ့ၣ်မ့ၢ်ကီး လၢမ့ၢ်က့ၤစူးပီၢ် ပီၢ် အကံ ပီၢ် အိၣ်ဝဲအံၤလီၤ တပီၢ်ဘၣ် လၢာ်လံ အဃိသတးန့ၣ် ယအဲၣ်ဒိးလၢသုကအီၣ်ဘၣ်အဃိသတး ဟဲက့ၤစိာ်ဒုးအီၤသု သုတအီၣ်ဘူၣ်ဘၣ်နီတဘျီအဃိသတးန့ၣ်သ့ၣ်ညါ ဟးထံမီၤလၢလဲၤမီၢ် ထံလဲၤမီၢ် အီၣ်ဘၣ်နီၢ်ကီၢ်ခဲအံၤ တၢ်မ့ၢ်အီၣ်လၢတၢ် ဟဲဘၣ်ဘၣ်ဘျါကီးဒီးထံယိာ်နီၤ ပအီၣ်ထံယိာ်ဒီး ထံယိာ်ဒီး ဟီၣ်ဆှၣ်သး အတဃ့ဘၣ် တဃ့ဘၣ် ခီတမံၤတဃ့ဘၣ် ပတၢ်တနီၤဘၣ်ပတၢ် တတုၤလီၤ ပဝဲလၢအံၤ အန့ၣ်လၢ အမ့ၢ်လၢပှ့ၤနီၤ က့ၤစိာ် အလိာ်ကွဲဘ့ၣ်လဲၣ်တၢ် အကဲသး ဒ်သိးသုတလီၤကရၢ အန့ၣ်အိၣ်ညါဘ့ၣ် 20 ဘျဲၣ် 30 ညါ ထးကးဝဲနီၤ နမၤက့ၤအီလီၤက့ၤ အန့ၣ်မ့ၢ်က့ၤအီလီၤန့ၣ် တမ့ၢ်စဲးကမၤဒုးအီၤက့ၤအဝဲသ့ၣ် က့ၤလိတစဲးနီၤ တဃ့ဘၣ် အတဃ့တမ့ၢ်ဘၣ်အဝဲသ့ၣ်န့ၣ် ဒ်သိးပဟဲက့ၤစိာ်သုတသ့ၣ်ဖးလီၤ သုတသ့ၣ်ဖး အခးခးလီၤ ပတူၢ်မးတန့ၢ်ဒီးဟဲ တူၢ်က့ၤဒီးတထီၣ်ခဲလၢာ်ဘၣ် ပစံးဘျုးစံးဖှိၣ်ဘၣ် ပှၤလၢအကွၢ်တၢ်ကိးဂၤဒဲးနီၤ. ခဲန့ၣ် ပအီၣ်ဝဲဒၣ် ဟီၣ်ဆှၣ်သးတခါန့ၣ်က့ၤဝံၤလံနီၤ. ပအီၣ်န့ၣ် အဟဲဒိၣ်မးန့ၣ်လီၤ. အဃိသတးဒီးပအီၣ်ဝဲလၢ ပအီၣ်ဘျါပထးခိၣ်လၢ တွံယိာ်နီၤ. ပအီၣ်န့ၣ် ဘဲအါကံလီၤ သုမ့ၢ်အဲၣ်ဒိးအီၣ်န့ၣ် သုဘၣ်လဲၤလၢတခီပှၤမ့ၢ် သုမ့ၢ်လဲၤလၢတခီပှၤန့ၣ် သုကလဲၤထံၣ်နီၤ အမုၢ်ကအိၣ်ဖဲန့ၣ်နီၤ အဝဲန့ၣ် အတၢ်အိၣ်ပံတတံဖိလီၤနီၤ. သုမ့ၢ်အဲၣ်ဒိးအီၣ်န့ၣ် သုလဲၤလၢဖဲန့ၣ်သ့နီၤ. အတၢ်စံၣ်ဒိၣ် အလၤစံၣ် တဂၤန့ၣ်အတၢ်စံၣ်ဒိၣ် တဂၤန့ၣ်အလၤစံၣ်ဒိၣ် ဒ်သိးယအီၣ်အတၢ်စံၣ်ဒိၣ် အတၢ်န့ၣ် အတၢ်န့ၣ်တဆံးဒ်သိးတၢ်ဆံးယိ တဆံးဒ်သိးကွ့သံယိဘၣ်, တဆံးဒ်သိးစံသံဒံးဘၣ်, အဆံးန့ၣ်ဒ်စံသံ, နမ့ၢ်အီၣ်န့ၣ်အတီၢ် တၢ်လဲၣ် ကၠူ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 န့ၣ် အတီၢ်ဝဲဒ်န့ၣ်နီၤ, အီၣ်ဘဲဒိၣ်မးန့ၣ်လီၤ. စံးဘျုးစံးဖှိၣ်ဘၣ် ပှၤလၢအကွၢ်တၢ်ကိးဂၤဒဲးနီၤ, မ်သုကကွၢ်ဒ်ပဝဲပတီၢ်လီၤတၢ်သ့ၣ်တဖၣ် အါန့ၢ်အါန့ၢ်ဒံးအလီၢ်ဒီး ပကမၤ ပကဂုာ်ကျဲးစၢးမ့ၢ်ဂ့ၤ အါန့ၢ်